အိၣ်ဆူၣ်လၢကီ အိၣ်ဆူၣ်လၢကီနီၤ สวัสดีครับ အဝဲဒၣ် ယကွဲးထီၣ်ခိၣ်တီဒီး ယကွဲးထီၣ်လၢတလိၣ်အိၣ်ဆီဒၢဘၣ်နီၤ, ကွဲးကပျၢ်ကယၤ တၢ်ဆၢကတီၢ်တဂၤစဲးအဃိသတးန့ၣ် ယကွဲးကပျၢ်ကယၤ ယကွဲးတလိၣ်အိၣ်ဆီဒၢဘၣ်. အခီပညီယအဲၣ်ဒိးတဲန့ၣ် ဝဲဒၣ်ပှၤကညီကီၢ်နီၤ ဝဲဒၣ်ပှၤကီၢ်ကညီ ပကရင်ပြည်နယ်န့ၣ် တဘၣ်လိၣ်ဒွဲၣ်ထီၣ်အိၣ်ဆီဒၢလီၤဟးလူၤဃု, တဘၣ်လိၣ်ဟးလူၤဃုဒွဲၣ်ထီၣ်လၢအိၣ်ဆီဒၢဘၣ်မ့ၢ်နီၤ. ယအဲၣ်ဒိးတဲန့ၣ် ပပှၤကညီဖိအိၣ်တၢ်လီၢ်န့ၣ် အဝဲဒၣ် တဘၣ်လိၣ်လၢပဟးဃိထီၣ် ဟးလူၤဃုတၢ်လီၢ်တၢ်ကျဲဒီးအိၣ်ဆီဒၢဘၣ်မ့ၢ်နီၤ. အခီပညီပှၤကညီအိၣ်တၢ်လီၢ်န့ၣ် ပှၤကညီသ့ၣ်ညါခဲလၢာ်လီၤမ့ၢ်နီၤ. တၢ်လၢပှၤကညီကီၢ်န့ၣ် ပှၤကညီဖိနၢၤဝဲမ့ၢ် ယဲယနၢ်ပၢၢ်ယဲန့ၣ်မ့ၢ်နီၤ. တဘၣ်လိၣ်ဒွဲၣ်ထီၣ်လၢအိၣ်ဆီဒၢဘျီဒုန့ၣ် ဟးလူၤဃုကွၢ်တၢ်လီၢ်ဘၣ်မ့ၢ်နီၤ. တၢ်လီၢ်န့ၣ် မင်္ဂလာပါ အိၣ်ဆူၣ်အိၣ်ချ့နီၤ. စီစီတဲဝဲဒၣ် မင်္ဂလာပါ မင်္ဂလာပါ အိၣ်ဆူၣ်လၢကီ အိၣ်ဆူၣ်လၢကီနီၤ. အိၣ်မုာ်ဆိးပၢၤ အိၣ်ဆိးလၢစးယါဘိန့ၣ် လၢပျၢၤကီၢ်နီၤ. တလိၣ်အိၣ်ဆီဒၢဘၣ်, တလိၣ်အိၣ်ဆီဒၢဘၣ် အဲၣ်ဒိးတဲန့ၣ် အိၣ်ဆီဒၢန့ၣ် မ့မ့ၢ်လၢပှၤကညီကီၢ် လၢပသဝီပကီၢ်လၢပနီၢ်ဆံးခါန့ၣ် ပလဲၤလၢတၢ်လီၢ်တတီၤဂ့ၤတီၤဂ့ၤ တၢ်မ့ၢ်ခံးန့ၣ် ပှၤဒွဲၣ်ကပီၤထီၣ်လၢအိၣ်ဆီဒၢဒံးဧါ. တဘၣ်လိၣ်ဟးလူၤဃုလၢအိၣ်ဆီဒၢဘၣ်မး, တဘၣ်လိၣ်ဒွဲၣ်ကပီၤထီၣ်လၢအိၣ်ဆီဒၢလီၤဒီး တဘၣ်လိၣ် အခီပညီန့ၣ် တၢ်လီၢ်န့ၣ် ပှၤနၢၤလံမ့ၢ်နီၤ, ပှၤကညီတၢ်လီၢ်န့ၣ်, ပှၤကညီတၢ်လီၢ်န့ၣ် တမ့ၢ်ဖဲလၢပတဲလၢပှၤကညီတဒံတဂၤဘၣ် ကိးဂၤဒဲးလီၤနီၤ. တက့တၢ ခံ သၢ လွံၢ် ယဲၢ် ဃု နွံ တဂၤလၢတၢ်လီၢ် တဂၤလၢပှၤကညီ, တၢ်ပှၤကညီကီၢ်အိၣ်နဲနဲန့ၣ်လဲၣ် ပှၤကညီနၢၤဝဲလီၤနီၤ. အဃိသတးန့ၣ်ဒီး အိၣ်ခိးဆိ တနံၤညါအံၤန့ၣ် ယကဟဲတဲမတၤဒုလဲၣ်န့ၣ် တနံၤညါအံၤန့ၣ် ယအဲၣ်ဒိးတဲ ယသရၣ်နီၤ, ယကစၢ်သရၣ်လီၤ. အဝဲ ဟ့ၣ်တ့ၢ်ယၤတၢ်ကူၣ်ဘၣ်ကူၣ်သ့ ဒီးဟ့ၣ်ယၤတၢ်သိၣ်တၢ်သီဒီး အဝဲမၤလိဘၣ်ယၤမ့ၢ်နီၤ. အဃိသတးန့ၣ် ယက ပကတဲယၤလဲၣ် ယကနဲၣ်ပၠးနသု ဒီးယကဟ့ၣ်ဒုး ယကဟ့ၣ်ဒုးတၢ်သိၣ်တၢ် ပကတဲယၤလဲၣ် idea မ့ၢ်နီၤ, တၢ်ဆိကမိၣ်ဖိတစဲးဒီး ပကပှဲၤသကိး ပကနီၤဖးသကိး ယန့ၣ်ထံၣ်ဧါနီၤ. OK, အိၣ်ဆိးလၢစးတဖုဝဲဖျၢၣ်ဖု စီၤဖုသဲးကူဝဲဒံးဟီ အဝဲဒၣ်အမံၤအါထီၣ် အီၣ်ဂၢ်လီၤဘၣ်နသုလၢ စကူစခီၣ်ဆၣ် ဒၣ်ဖိ ABCD ချဲးဒၢလီၤထါလၢ ခမျၢၣ်သဲး တဒ့အလီၤယိာ်စံလီၤဆဲး အဝဲဒၣ်ကိးဂၤဒဲးဟီ ဖျၢၣ်ဖု စီၤဖုသဲးဟီ မရၤယၤအါ အဝဲဒၣ် ပရ့သးခမျၢၣ်သဲးနီၤ မ့ၢ်အိၣ်လၢပီၢ်ယၤပူၤန့ၣ် အမ့မ့ၢ်အမျိုးမျိုးလီၤန့ၣ် လၢနီၢ်သံနီၢ်လၢနံၤယိာ်နီၢ်မတၤနဲဝဲဒၣ်လၢယဆလး ယဖုၣ်ယၤပူၤန့ၣ် ယတၢ်ဖုၣ်ဒိၣ်ယကီၢ်ပံၣ်ဂၤနီၤ အဝဲမၤလူထါဝဲယဲန့ၣ် အဃိသတးန့ၣ် ယအဲၣ်ဒိးတဲန့ၣ် ပသးနံၣ်လၢ 40 50 လီၤဒီး ပတၢ်လဲၤခီဖျိ ပမ့ၢ်ဘၣ်တဲတတီ ပပှၤကညီကီၢ်ပူၤဒီး တဘၣ်လိၣ်ဟးလူၤဃု တၢ်လီၢ်ဖဲလဲၣ်ဖဲလဲၣ်လၢအိၣ်ဆီဒၢလၢၤဘၣ်မ့ၢ်နီၤ. တၢ်ယကွဲးလီၤတၢ်ခါအံၤ ပှၤတနီၤနီၤတနၢ်ပၢၢ်ဘၣ်သ့ၣ်သ့လီၤ. တၢ်လိၣ်အိၣ်ဆီဒၢဘၣ်မ့ၢ်နီၤ. ပှၤကညီတၢ်ဂ့ၢ်န့ၣ် ပှၤကညီသ့ၣ်ညါလီၤ. OK, တချုးလၢယလဲၤဒံးလၢတၢ်ကစီၣ်ဒံးဘၣ်န့ၣ် ယကနဲၣ်ပၠးသု ယသရၣ်အတဲလီၤတၢ်တစဲး Let's go. OK, ကဲရၣ် OK နီၤ. ယသရၣ်အ Facebook ဘျီန့ၣ် သး LAW, OK, OK, ဟဲထီၣ်လံ ဟဲထီၣ်လံ. ဒ်လဲၣ်ဂ့ၤ ဒ်လဲၣ်ဂ့ၤန့ၣ် ပကကွၢ်မ့ၢ်ထံဆး ဒီးပကကနၣ်မ့ၢ်မ့ၢ်နီၤ. ဘၣ်မနုၤဃိလဲၣ် ယကွၢ်လီၤဃာ်လၢအဘျုးအဖှိၣ်အိၣ်လီၤမ့ၢ်နီၤ. အဝဲဒၣ် ယၤန့ၣ် ယလီၤကီတၢ်ကတိၤဒ်အံၤတစါ, ယစဲး ယစဲးနီၤ, အဝဲတဲတၢ်ဖျၢၣ် ယစဲး ယမ့ၢ်န့ၣ် ယတဲဒၣ်နသုမ့ၢ်စဲးန့ၣ် ယသရၣ်တဲဒၣ်နသုစဲးလီၤမ့ၢ်နီၤ, ယဆိကမိၣ်န့ၣ်. OK, let's go နီၤ, ယကမၤဒိၣ်ထီၣ်ဆိကလုၢ်ကဲး. ဖုဖု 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 တၢ်ဘျုး တၢ်ဘျုး တၢ်ဘျုး. အဝဲဒၣ်အကစၢ်ဒုးညါပှၢ်ထီၣ်လံဒီး ဘၣ်တဲလိာ်သးလၢဖုနီၤ. အဝဲအံၤန့ၣ် လၢယသရၣ်ဒဲး OK, အဝဲန့ၣ် let's go လီၤ အံၤ. ဒၣ်ဟုၣ်သုလီၤ. ဒီးတချုးလၢဖုဖုမံဆၢကတီၢ်ဒီး ဖုဖုကွၢ်ဝဲ မံၤယဲတၢ်ကစီၣ်ညါ, တၢ်ကစီၣ်ထီရီမ့ၢ် KTLA တနီၤဒီးအိၣ်ဃုာ်လၢ KNU, လၢ KNU ပာ်ထီၣ်လၢ ပှၤကညီဖိအိၣ်ကျါလီၤ, မ့ၢ်နီၤ, ဝဲန့ၣ်နီၤ, လၢ ထံရူၢ်ကီၢ်သဲးအဖီခိၣ်န့ၣ် ကဲထီၣ်တၢ်သဘံၣ်သဘုၣ်နီၤ, ကဲထီၣ်တၢ်ကီတၢ်ခဲအိၣ်ကလုာ်ကလုာ်လီၤ. ပထံၣ်ဘၣ်လၢမုၢ်ဆါ ကနၣ်မ့ၢ်ထံကဲးဖိနီၤ ဒီပုၢ်ဝဲၢ်သ့ၣ် အဝဲအရ့ဒိၣ်နီၤ တၢ်ကတိၤ လၢယဲၢ်နီၤ ဖုယဲနီၤ, အဃိန့ၣ် တၢ်ကစီၣ်တဖၣ်န့ၣ် ဖုဒဲ ဒိလီၤသီၣ်ပနၢ်လၢသဲ တနီၤနီၤန့ၣ် တလီၤတံၢ်ဘၣ်, တနီၤနီၤဒုးအဘၣ်အိၣ်မး, ဖုဖုဒီး ဖုဖုတဲဂ့ၤသုနီၤ, တၢ်လံၤမုၣ်တၢ်လံၤခွါ, ဒီး နၢ်ဟူဘၣ်တၢ်ကစီၣ်တခါလၢ ပ ကရီမုၣ်ပှၢ်မး KNU ထုးထီၣ်ရၢလီၤလၢ အရ့လိာ်သးလၢ KTLA တသ့ဘၣ် ဝဲတဲညါန့ၣ်, ပကတဲလၢဒီး မ့မ့ၢ်ညၣ်န့ၣ်ညၣ်ဖိဝါ, မ့မ့ၢ်ညၣ်န့ၣ်ညၣ်ဆၣ်ဂီၤမး, ပအိၣ်ဖျဲၣ်လီၤလၢကီၢ်သူလ့ၤနီၤ, ရ့လိာ်သးသ့လၢမတၤဒုတၢ်ဂ့ၢ်ဖီခိၣ်လဲၣ်နီၤ, ဖုတဲနီၤ, ဒီးညၣ်ကဒဲကဒဲဒီး အီၣ်သး, ဒ်ကဒဲဒဲဒီးအီၣ်သးမး, ယအဲၣ်ဒိးသ့ၣ်ညါယံၤနီၤ, လၢတၢ်ဂ့ၢ်အဖီခိၣ်န့ၣ်, အဒိဒ်သိးပ KNU ခိၣ်နၢ်ထုးထီၣ်ရၤလီၤတၢ်ကစီၣ်တဘ့ၣ်ဃီဒီး အဝဲမ့ၢ်ခိၣ်နၢ်တဂၤလၢအပဲာ်ထံနီၤဖးတၢ်မ့ၢ်သ့ဃီဒီး ပကတဲလၢန့ၣ်ဒီး တမ့ၢ်ပာ်ဝဲသ့ၣ်တၢ်ကမၣ်ဘၣ်နီၤ, မ့ၢ်ခိၣ်နၢ်လၢအဂ့ၤတဂၤဃီဒီး အဝဲကဘၣ်ကျဲၤဃူကျဲၤဖိးတၢ်လၢအဂ့ၤကတၢၢ်မး, အဝဲထံၣ်ဝဲ KTLA ဒ်လဲၣ်တမ့ၢ်ဧါ, ဒီးလၢညါ KTLA ကီၢ်သူလ့ၤန့ၣ် တၢ်ဒုးအိၣ်ထီၣ် 1948 မး, ဒုးပၢ်အူကၠံလီၤ, တၢ်အိၣ်ဖှိၣ်လၢဆၢကတီၢ်န့ၣ်နီၤ, ဘၣ်ဆၣ်သနာ်က့ဒီး အဝဲဒုးအိၣ်ထီၣ် ကီၢ်သူလ့ၤ KTLA န့ၣ် ဝံၤဒီးန့ၣ် KTLA နီၤ, တမ့ၢ်အမ့ၢ်ဘၣ်ဒၣ်န့ၣ်, ကီၢ်သူလ့ၤပှၤတဝၢ, မ့မ့ၢ်လၢခါခါဒီး ပကတဲန့ၣ် ဖိဒိၣ် အဝဲ တနီၤဒဲးဒုးအိၣ်ဒီး အဝဲန့ၣ် KTLA န့ၣ် ဝံၤတဲလဲၣ် ကဲထီၣ်အမ့ၢ်မး, သုးနီၤ, တမံၤပူၤန့ၣ် တၢ်ကီတၢ်ခဲတအိၣ်ဘၣ်နီၤ ဖုဒဲနီၤ, ယတၢ်လံၤမုၣ်တၢ်လံၤခွါအိၣ်လၢကီၢ်ပူၤကီၢ်ချၢမ့ၢ်ဂ့ၤနီၤ, နသုမ့ၢ်ပာ်ကူၣ်ဘၣ်ဂူသ့နီၤ, ဖုဖုကအဲၣ်ဒိးတဲသုနီၤ, တၢ်အိၣ်သးဆၢကတီၢ်ခါန့ၣ် ဝံၤတဲန့ၣ် တဂၤလၢ အဆိကမိၣ်ဘၣ်ဒၣ်ဝဲန့ၣ် အဝဲလဲၤဝဲလီၤ. တဂၤအဃိန့ၣ် ပကတဲ new generation မးအဒိဒီး ခါဆူညါ ယလံၤမုၣ်ယလံၤခွါထီၣ်န့ၣ် တဘၣ်အိၣ်မူဒ်သိး ပကတဲလဲၣ်န့ၣ် KNU ခိၣ်နၢ်ခဲတဂ့ၤတဂ့ၤမ့ၢ်ဧါ, ဘၣ်တဲဒ်သိးသိးယဲ န့ၣ် တၢ်ခဲလၢာ်န့ၣ် ပကတဲန့ၣ် တၢ်လီၤဖးတဖၣ်န့ၣ် အဟဲကဲထီၣ်သးလၢပကတဲန့ၣ် ပတၢ်မုာ်တၢ်ခုၣ်တသ့အီၤမးနီၤ, မ့ၢ်ဝဲ, ပမ့ၢ်ဝဲ ပကဲပှၤကညီဖိတကလုာ်နီၤ, မ့ၢ်ဝဲ, လၢတၢ်ဘၣ်တ့အကျါန့ၣ် ပမ့ၢ်စ့ၢ်ကီး ပှၤတကလုာ်လၢ အဝဲန့ၣ် လၢဟီၣ်ခိၣ်မဖံးခိၣ်နီၤ, ဖုတဲနီၤ, အဃိန့ၣ် တၢ်လံၤမုၣ်တၢ်လံၤခွါနီၤ, ပထံၣ်ဘၣ်သးမုၢ်ဆါနံၤ ခိၣ်နၢ်ကဒဲဒဲအ့ၣ်လိာ်သး ကဒဲဒဲတဲအါလိာ်သး လၢ media တၢ်ကစီၣ်မ့ၢ်ဂ့ၤ, ဖုတဲနီၤ, လၢတၢ်အိၣ်သးဖီခိၣ်မ့ၢ်ဂ့ၤ, လၢမုၢ်ကျိၤဝဲၤကွာ်သနၢၣ်မ့ၢ်ဂ့ၤ, အဝဲသ့ၣ်အ့ၣ်လိာ်သးကဒဲဒဲနီၤ, ဒီးပထံၣ်ဘၣ်လၢ ပကတဲလဲၣ်န့ၣ် သးအိၣ်သးဆၢကတီၢ် ဖုအဲၣ်ဒိးတဲသုလၢနီၤ, သုခါဆူညါ သုမ့ၢ်ဆၣ်ဖိတဖျၢၣ်လၢအဂ့ၤမး မ့ၢ်ဧါ, အိၣ်မူလၢအဂ့ၤကတၢၢ်နီၤ ဖုတဲနီၤ, သုကမၤလိန့ၢ်တၢ်ကူၣ်ဘၣ်ကူၣ်သ့လၢအဂ့ၤ, ဒီး ပကတဲလဲၣ်န့ၣ် ဆၢထၢၣ်လၢနပှၤကလုာ်အဂီၢ်, ဒ်သိးဆၣ်ဖိတဖျၢၣ်လၢကကပီၤထီၣ်လၢ မုၢ်ထီၣ်မုၢ်နုာ်ကျဲးစၢးကလံၤထံးမး, ဖုတဲနီၤ, ပမ့ၢ်ကွၢ်လၢတၢ်အိၣ်သးဆၢကတီၢ်ခါန့ၣ် ဒ်သိးဝဲပကတဲလဲၣ် ပ KNU ခိၣ်နၢ်နၢ်အံၤန့ၣ် မ့ၢ် ပကတဲဒီး ပအါဂၤဒီး ကညီဖိအါဂၤဒီး ပာ်ဂံၢ်ပာ်ဘါလီၤလီၤ. မ့ၢ်ဝဲ မ့ၢ်ဝဲ. ဒ်န့ၣ်အသိးယဲလီၤ. ဒ်သိးဝဲ ပသုးခိၣ်နူာ်ဒါဒုးအိၣ်ထီၣ်ဝဲ အဝဲန့ၣ် KTLA န့ၣ် ဒီးပှၤပာ်ဂံၢ်ပာ်ဘါလီၤယဲလီၤ ဖုတဲနီၤ. မ့ၢ်ဝဲ. အဃိန့ၣ် တၢ်ခံဖုန့ၣ် မ့ၢ်အ့ၣ်လိာ်သးန့ၣ် တမ့ၢ်တၢ် ညီဘၣ် လၢ ပကတဲလၢကညီဖိအဂီၢ်ဘၣ်နီၤ. မ့ၢ်. အဃိန့ၣ်ဒီး တၢ်ခဲလၢာ်န့ၣ် ဖုတဲနီၤ သုမ့ၢ်ဟဲဖးထီၣ်လၢခံန့ၣ် အိၣ်မူကန့ၣ်တဂ့ၤနီၤ. မ့ၢ်. နမ့ၢ်ကွၢ်လိ ပ ဒီးဝံၤတဲလဲၣ်န့ၣ် ပှၤခံဖုန့ၣ် အ့ၣ်လိာ်သးန့ၣ် ဝံၤတဲလဲၣ်န့ၣ် အဝဲန့ၣ်မ့ၢ်တၢ်လီၤဖးဖးဒိၣ်လီၤနီၤ. အဆၢကတီၢ်မ့ၢ်တုၤလၢ နသုစိၤဆၢကတီၢ်န့ၣ် အိၣ်မူကန့ၣ်နီၤ ဖုတဲနီၤ. မ့ၢ်မ့ၢ်. အဃိန့ၣ် ဖုမၢလီၤနသုနီၤဧါ, ပ KNU ခိၣ်နၢ်မ့ၢ်ဂ့ၤ, PC ခိၣ်နၢ်မ့ၢ်ဂ့ၤ, ဒီးပကတဲလဲၣ်န့ၣ် ခူၣ်ဖၢၣ်ဘီ ခိၣ်နၢ်မ့ၢ်ဂ့ၤနီၤ, DKBA ခိၣ်နၢ်မ့ၢ်ဂ့ၤ ခဲလၢာ်လီၤ. အတၢ်ထံၣ်တလီၤပလိာ်ဘၣ်အဃိန့ၣ်ဒီး ကဲထီၣ်သးဝဲကလုာ်ကလုာ်, လၢတၢ်ဂ့ၢ်အဖီခိၣ်န့ၣ် ယတၢ်လံၤမုၣ်တၢ်လံၤခွါဟဲထီၣ်လၢခံရီန့ၣ် အိၣ်မူကရံနီၤ ဖုတဲနီၤ, ပကထံၣ်လိာ်သးခံဘျီ ဘၣ်ဘၣ်လီၤဖုတဲ. မ့ၢ်မ့ၢ်မ့ၢ် တၢ်ဘျုး, မ့ၢ်မ့ၢ် တၢ်ဘျုး တၢ်ဘျုးရၣ်. အဝဲဒၣ် ယသရၣ်တဲဒုးယစဲးနၤ, တၢ်မၤဝဲဃၣ်ဃၢၤဒုးစဲးအါတစဲးအါသ့ၣ်ညါဘၣ်. ယန့ၢ်တၢ်ကတိၤန့ၣ် ယမ့ၢ်အါတက့ၢ် ယမ့ၢ်မၤလိသးန့ၣ် ယမၤလိသးလၢတၢ်ကတိၤဒ်အံၤတစါ, ခုၣ်ခုၣ်ဖိ ဘှီဘှီဖိ လၢဂ့ၤဂ့ၤဖိမ့ၢ်နီၤ, ယစဲးတၢ်ကတိၤယၤန့ၣ်ယၤန့ၣ်, အနီၢ်ကီၢ်န့ၣ် ပှၤကိးဂၤဒဲးစဲးဝဲလီၤမ့ၢ်နီၤ. ယသရၣ်အီၤဒုန့ၣ် တဲဝဲဒၣ်လၢ KNU ရၤလီၤတၢ်ကစီၣ်နီၢ်ကီၢ်န့ၣ် statement နီၤ, တၢ်ကွဲးထုးထီၣ်လံာ်, တၢ်ဘိးဘၣ်ရၤလီၤ, အဝဲဒၣ် ထုတ်ပြန်ချက် ယၤဒီးမ့ၢ်တဲလၢပယီၤန့ၣ်နီၤ, တၢ်ဘိးဘၣ်ရၤလီၤလၢ statement တဘ့ၣ်န့ၣ် ဟီဒုတဲဝဲဒၣ်လၢ တဘၣ်လိၣ်မၤဘူးမၤသကိးလၢ KTLA တဂ့ၤ. KTLA န့ၣ် ရ့တၢ်တခီတခီတတီၤလၢတတီၤန့ၣ် တကဲးလိာ်သးလၢ KNU တၢ်ပာ်သူၣ်ပာ်သးဘၣ်ဒီး ပာ်လိာ်သးတသ့ဘၣ်. အဝဲပမ့ၢ်က့ၤကွၢ်ကဒါက့ၤလၢ အားနည်းချက် န့ၣ် မ့ၢ်ဝဲဒၣ် KNU အတၢ်ပာ်သးဒ်န့ၣ်ဒုး ဖးကၢ်ညါမ့ၢ်နီၤ, ဘၣ်ဃးလၢထံရူၢ်ကီၢ်သဲးဂံၢ်ဘါဖးကၢ်ညါ မ့ၢ်ပာ်သးအံၣ်အံၣ်ဖိယါန့ၣ်န့ၣ်, သနာ်က့န့ၣ် အကဲထီၣ်ဒုးအကဲထီၣ်လံ, ပတဲဒိ အဃိသတးန့ၣ် တဘၣ်လိၣ်ဟးလူၤဃု ဒွဲၣ်ကပီၤထီၣ်ဒီး အိၣ်ဆီဒၢဘျီဒုးဟးလူၤဃုအီၤမ့ၢ်နီၤ, ပှၤကညီကီၢ်စဲၣ် ပှၤကညီတဂၤအတၢ်ပာ်သး တၢ်ပၢၢ်ဆၢ ပှၤကညီဒီတဖုဒဲးအတၢ်ပၢၢ်ဆၢန့ၣ် တတီၤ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 န့ၣ် အဂ့ၢ်အကျိၤဖျါလံမ့ၢ်နီၤ. အဃိသတးန့ၣ် ကဒဲကဒဲတၢ်အ့ၣ်လိာ်သးမ့ၢ်ဂ့ၤ, ကဒဲကဒဲတၢ်ထုးလီၤဖးသးမ့ၢ်ဂ့ၤ, ကဒဲကဒဲတၢ်ဂ့ၢ်ကီမ့ၢ်ဂ့ၤန့ၣ် နက့ၤကွၢ်ကဒါစးထီၣ်လၢဖုဘိၣ်မၠးကၠိန့ၣ် တၢ်ဂ့ၢ်ကီလၢအကဲထီၣ်သးလၢတၢ်ပၢၢ်ဆၢအပူၤန့ၣ် တတီၤဝံၤတတီၤ တတီၤဝံၤတတီၤန့ၣ် ပှၤတဖျဲၣ်ရှဲနီတတီၤတီၤဘၣ်. ပှၤတဖျဲၣ်ရှဲနီတတီၤတီၤဘၣ်. ပှၤတဃဲၣ်လီၤဘှါလီၤနီတတီၤတီၤတီၤဘၣ်. အဃိသတးန့ၣ် တုၤလၢမုၢ်မဆါတနံၤညါအံၤလီၤ. ဒီးဖဲ 2021 ဒီး ပယီၤမီၤစိရိၤဟံးထီၣ်ဒီးတၢ်စိတၢ်ကမီၤဒီး လၢတၢ်ဘၢၣ်စၢၤဒီး သုးခိၣ်နၢၤဒါဒီး အဝဲလဲၤမၤအါထီၣ်ဒီး KTLA တဖုဒီး ဘံဘူထီၣ်ဒီးတထံၣ်န့ၣ်ဒီး ၡိးၡးထီၣ်ဒီး ဒုးလိာ်သးအါထီၣ်ဒီး ဆူၣ်ထီၣ်ဒီး ဒီးတကးဒီးဘၣ်ဒီး KNU ကရၢမိၢ်ပှၢ်တကပၤနာ်က့ဒီး ကွဲးထုးဒီးကွဲးလီၤဖးက့ၤလိာ်သးဒီး KTLA ဒီး အဝဲန့ၣ်ဒုး ပတဲဒၣ်န့ၣ်အိၣ်ဒီးသက်သေအထောက်အထားအလၤထးခဲလၢာ်လီၤနီၤ, အလံာ်အလဲၢ်လံာ် statement သ့ၣ်မနုၤ ယဒိလီၤပၠးလီၤသုမဟါကီးဝံၤလၢာ်လံနီၤ. အဃိသတးန့ၣ် တၢ်ဆိကမိၣ်လၢပကဂဲၤလိာ်ကွဲထံရူၢ်ကီၢ်သဲးအံၤန့ၣ် ယအဲၣ်ဒိးတဲဒီပုၢ်ဝဲၢ်ကညီဖိသုးက့ 1 2 3 4 5 6 7 ပတဘၣ်လိၣ် တဲပိာ်တဲအါ တဲစှၤတဲဟးဂီၤ တဲလီၤရၢၢ်လီၤစၢ်လိာ်သးလၢအခ့အခါတအိၣ်လၢၤဘၣ်မ့ၢ်နီၤ. ပကဘၣ်ကွၢ်လိကဒါက့ၤ ပကဲတဘျီခါန့ၣ် တၢ်ပၢၢ်ဆၢစးထီၣ်ကဲထီၣ်ခါန့ၣ် ပှၤကညီမ့ၢ်ဆၣ်တဖျၢၣ်လၢအကပီၤထီၣ်လၢကီၢ်ဒီတဘ့ၣ်ဒဲးအပူၤ ကီၢ်လါအပူၤ လၢကလုာ်ဂၤသ့ၣ်တဖၣ်န့ၣ် ကွၢ်လိကွၢ်ဒိပှၤဒီး ဒုးအိၣ်ထီၣ်က့ၤစ့ၢ်ကီးတၢ်ပၢၢ်ဆၢ. အံၤခဲခါန့ၣ် ပမ့ၢ်ဘၣ်တဲတတီန့ၣ် ပကဘၣ်က့ၤကွၢ်လိကဒါပှၤသ့ၣ်တဖၣ်န့ၣ် ပာ်ဖှိၣ်ပာ်ရိထီၣ်သးလၢကဆ့ၣ် လၢကယါ လၢရခၢၣ်ဒီး ပှၤဒုးဝဲပယီၤတထံၣ်ဃီတဘျီဃီန့ၣ် မ့ၢ်ဧါ. သုးခိၣ်ထွန်းမြတ်နိုင် လၢရခိုင်ကီၢ်တကပၤန့ၣ် တဲဝဲဒၣ်တၢ်ကတိၤအိၣ်တဖျၢၣ်လီၤ. စစ်ဆိုတာ မတရားတာ မရှိဘူး၊ နိုင်ဖို့က အရေးကြီးတယ်. မ့ၢ်ဧါ. သုးခိၣ်ထွန်းမြတ်နိုင် ဒီး AA ဒီး လဲၤမၤသကိးဒီးပယီၤလီၤ, မၤလီၤ. သနာ်က့န့ၣ် လီၤလၢဒုးလီၤန့ၣ် တဲပယီၤစ့စ့လီၤ မ့ၢ်ဧါ. တဘၣ်လိၣ်နဲၣ်ကၠီၤတဂ့ၤ, တဘၣ်လိၣ်မၤဟးဂီၤထံဖိကီၢ်ဖိလၢပတၢ်လီၢ်တၢ်ကျဲတဂ့ၤ, မ့ၢ်ဟးဂီၤဒ်ဝဲပယါလီၤ. မ့ၢ်ဧါ, န့ၣ် မၤသကိးတၢ်လၢပယီၤလီၤ. တၢ်ဒ်န့ၣ်သ့ၣ်တဖၣ်န့ၣ် ပဘၣ်ကွၢ်လိမး. ပှၤကညီဖိသ့ၣ်တဖၣ်န့ၣ်ဒုး မ့ၢ်လၢပယီၤန့ၣ် လဲၤခးတဘူၣ်ဘၣ်ဟီဧါ မ့ၢ် ခးတဘူၣ်အီၤဒ်ပတတဲအီၤမးနီၤ, မၤသးဒ်သိးတၢ်ဂံၢ်တၢ်ဘါတအိၣ်အီၤဟီဧါ, ကျိချံစှၤတစဲးဒံးဟီဧါ, ဒီးမ့တမ့ၢ်ဘၣ်ဒီး မ့ၢ်ပပှၤကညီတဃူဒံးဘၣ်ဟီဧါဒီး မ့မ့ၢ်လၢပှၤကညီကဒဲကဒဲဒ်န့ၣ် လဲၤခးဝဲဒၣ်အကျိချံအိၣ်ဂ့ၤမးဒီး ဒ်သိးဖုဘိဘံၣ်တဲဒီး သုးက့တၢပူၤသ့ၣ်မ့ၢ်ဂ့ၤနီၤ တဘၣ်လိၣ်ဟးလူၤဃု ဒွဲၣ်ကပီၤထီၣ်လၢအိၣ်ဆီဒၢဘၣ်နီၤ, ကရင်ပြည်နယ် ဒီတဘ့ၣ်ဒဲး ပှၤကညီတၢ်လီၢ်န့ၣ် ပှၤကညီနၢၤဝဲလီၤဂၤကဲဂၤကဲ, တၢ်ပဝဲဒၣ်နာ်က့ 40 50 ထီၣ်လီၤဒုးတၢ် ပဒိၣ်ထီၣ်ဘၣ်လၢပထံလီၢ်ကီၢ်ပူၤဝဲနီၤ, တၢ်လီၢ်အိၣ်ဖဲလဲၣ်တီၤလဲၣ်, ပကဘၣ်ဝၢ်လီၤဒ်လဲၣ်, ပကဘၣ်နုာ်လီၤဒ်လဲၣ်, လူ ကူၣ်ပူၤလ့ပူၤအီၤဒုး ဟးဝၢ်ဘၣ်တပူၤတိၢ်ညါက့နီၤ. သနာ်က့အီၤဒ်န့ၣ် ယအဲၣ်ဒိးတဲအဘူးလီၤကတၢၢ်န့ၣ် ဒီပုၢ်ဝဲၢ်မိၢ်ပၢ်သရၣ်သမါ ဖိလံၤသးစၢ် new generation သ့ၣ်တဖၣ်န့ၣ် ပတကြၢးကွၢ်လိပခိၣ်ပနၢ်လၢအတီခိၣ်ရိၣ်မဲပှၤလၢကဘျံးကဘျၣ်လီၤ လၢ အတမ့ၢ်တတီဒီး ဒ်န့ၣ်အသိးလီၤ သုးက့ကိးဘ့ၣ်ဒဲးစ့ၢ်ကီး တၢ်ပာ်သူၣ်ပာ်သးလၢအက့ၣ်တကပၤ လၢအတဂ့ၤအီၤတကပၤ လၢအကြၢးတကပၤန့ၣ် တဘၣ်လိၣ်ပာ်သူၣ်ပာ်သးစ့ၢ်ကီးဘၣ်. လၢတၢ်လၢသုမၤမ့ၢ်ဝံၤန့ၣ် တဲလၢသုမၤဝံၤလီၤ. မ့ၢ်ဧါ, တၢ်လၢယမၤမ့ၢ်ဝံၤန့ၣ် ယကတဲလၢယမၤလီၤ. ပိာ်ခွါလီၤ ဒ်ချံပှဲၤခံပူၤလီၤ. တဲတမံၤမၤတမံၤတဂ့ၤမ့ၢ်နီၤ, တမ့ၢ်မ့ၢ်မဆှးဘၣ်. တၢ်လၢပှၤဖီၣ်ကျိန့ၣ် တဘၣ်ပာ်သးဒ်သိးမ့ၢ်မဆှးဘၣ်. မ့မ့ၢ်ပှၤနီၢ်ဒိၣ်မၢလီၤန့ၣ် တဲလၢပှၤနီၢ်ဒိၣ်မၢလီၤ, ပှၤနီၢ်ဒိၣ်တဂၤန့ၣ် မတၤတဂၤလဲၣ်, တဲလီၤန့ၣ် မ့ၢ်ဧါ. အံၤ လၢ နလဲၤမၤခါအီၤဒ်မ့ၢ်ပှၤနီၢ်ဒိၣ်မၢလီၤဧါ တမၢလီၤဧါ, နတဲလၢပှၤမၢလီၤ, မ့ၢ်ဧါ. လီၤလၢနမၤမ့ၢ်ဝံၤဘျီဒုန့ၣ် နက့ၤတဲကဒါက့ၤလၢ တမ့ၢ်တၢ်ဝံၤတၢ်လၢယၤတဂၤဘၣ်, ယဆိဖၠးယၤကစၢ်တဂၤတသ့ဘၣ်, ဘၣ်အိၣ်ခိးကနၣ်ဒီးပှၤအါဂၤဒီးပှၤခိၣ်ပှၤနၢ်လၢနဖီခိၣ်သ့ၣ်တဖၣ်. တၢ်ကတိၤကဲန့ၣ်အီၤဒုန့ၣ် အဝဲလဲၤသးယါသိးဒီး မ့ၢ်မဆှးအတၢ်တဲ, မ့ၢ်ဧါ, တမ့ၢ်ပိာ်ခွါလၢဖီၣ်စုကဝဲၤတံၢ်နီၢ်ကဲကဲတဲဒၣ်ဘၣ်. မ့ၢ်ဧါ, တၢ်လီၤဖးအိၣ်တပူၤတီၤလံ, တၢ်လီၤဖးအိၣ်တပူၤတီၤလံ စးထီၣ်လၢဖုဘိမြၣ်ကၠိ ဖုဘိမြၣ်သံနာ်က့န့ၣ် ဖုဘိမြၣ်တရှဲတ့ၢ်တၢ်နီတမံၤဘၣ်. တၢ်ဂ့ၢ်ကီလၢကီၢ်သူလ့ၤအတၢ်ပၢၢ်ဆၢအသနူပူၤန့ၣ် ဒ်န့ၣ်အသိးလီၤ တၢ်လီၤဖးလၢညါခါနာ်က့န့ၣ် ဖုဘိမြၣ်ကွဲးထီၣ် statement ယါန့ၣ်လီၤ, ဆှၢလီၤလံာ်ယါန့ၣ်လီၤ. မ့ၢ်ဧါ, မတဂၤမးတတူၢ်လိာ်ဘၣ်. အံၤခဲခါအံၤစ့ၢ်ကီး တၢ်လီၤဖးလၢသုးခိၣ်နၢၤဒါဒုးအိၣ်ထီၣ်ဝဲ KTLA, KTLA ဖိသ့ၣ် KTLA ကမျၢၢ်သ့ၣ်တဖၣ်ခဲလၢာ်နီၤ, တၢ်လၢ KTLA Army န့ၣ် တအိၣ်နီတဘျီဘျီဘၣ်နီၤ. သနာ်က့အီၤဒုးခဲခါန့ၣ် သုးခိၣ်နၢၤဒါဒုးအိၣ်ထီၣ်ဝဲလၢ Army, A န့ၣ် Army လၢအပူၤကွံာ်သုတဲဝဲဒၣ်လၢ KTLA အိၣ်ဖးယံာ်ကံလံတခါန့ၣ်န့ၣ် ယက့ၤနၢ်ဟူဘၣ်ကဒါလၢယသရၣ်တဲ လၢလံာ်ပူၤလၢပှၤကညီတၢ်စံၣ်စိၤတဲစိၤပူၤန့ၣ် ယဖးဘၣ်လီၤ. 1948 ဖုကီၢ်ခိၣ်စီၤဘၣ်အူကၠံဒၣ်လဲာ်ဒီးအပှၤတဝၢဒုးအိၣ်ထီၣ်ဝဲဒၣ်တၢ်ကရၢကရိအမံၤ ပှၤတဝၢနီၤ, ပှၤတဝၢ အခီပညီန့ၣ် association အကဲဝဲဒၣ်ယကသိးလၢကီၢ်သူလ့ၤအပှၤတဝၢ သနာ်က့အီၤဒုး သုဝဲသုထံၣ်ဒ်လဲၣ် သုနၢ်ပၢၢ်ဒ်လဲၣ် သ့ၣ်ညါယဘၣ် သုက့ၤ သုသူထီၣ်သူလီၤတၢ်ကတိၤလၢပက့ၤမၤသီထီၣ်က့ၤလီၤန့ၣ် နမ့ၢ်ဒွးလၢမၤသီထီၣ်ကဒဲကဒဲ မၤသီထီၣ်ဒ်သိးသိးဒုးတၢ် ကီၢ်သူလ့ၤဒီတဘ့ၣ်ဒီး KNLA တၢ်စိတၢ်ကမီၤသုးမုၢ်ဒိၣ် ဒီးပှၤကညီတၢ်စိ ပှၤကညီဒီတကလုာ်ဒဲး တၢ်စိတၢ်ကမီၤသုးမုၢ်ဒိၣ် KNLA အိၣ်လံဒီး မ့ၢ်ဘၣ်မၤသီဘၣ်မၤသီလၢတၢ်ခါမး ဒီးတကးဒံးဘၣ် ပှၤကညီဒီတကလုာ်ဒဲး တၢ်ထူၣ်ဖျဲးအသုးမုၢ်ဒိၣ် KNLA ပှၤကညီဒီတကလုာ်ဒဲး တၢ်ထူၣ်ဖျဲးသုးမုၢ်ဒိၣ်န့ၣ် အဘၣ်နီၤ ပှၤကွဲး ပှၤပာ်ပနီၣ်ဝဲဒ်န့ၣ် သနာ်က့န့ၣ် လၢယၤတဂၤယတၢ်ကွဲး လၢယၤတဂၤယတၢ်ကိးန့ၣ်ဟီဒုန့ၣ် ယကိးလၢ ပှၤကညီဒီတကလုာ်ဒဲး တၢ်စိတၢ်ကမီၤအသုးမုၢ်ဒိၣ် KNLA န့ၣ် ဒီးနမ့ၢ်က့ၤကွၢ်ကဒါပှၤကညီကီၢ် ပှၤကညီထံကီၢ် ပှၤကညီဒီတကလုာ်ဒဲး တၢ်စိတၢ်ကမီၤသုးမုၢ်ဒိၣ်လီၤမးနီၤ. သနာ်က့န့ၣ် တၢ်ဂ့ၢ်ကီတအိၣ်ဘၣ် တၢ်သ့ၣ်တဖၣ်န့ၣ်န့ၣ် မ့ၢ်ဒၣ်ပှၤကညီတၢ်မၤလဲလဲလီၤ. သနာ်က့အီၤဒုန့ၣ် ဒ်သိးမုၢ်ကီးယတဲန့ၣ် တဘၣ်လိၣ်သးဟဲထီၣ်ယၤတဂ့ၤနီၤ ပှၤကမျၢၢ်သ့ၣ် အဝဲဒၣ် KTLA ကမျၢၢ်မ့ၢ်ဂ့ၤ KTLA သုးဖိမ့ၢ်ဂ့ၤ တၢ်လၢ KTLA လၢအပူၤကွံာ်အအိၣ်ပာ်စၢၤန့ၣ် ကဲဝဲဒၣ်ကီၢ်သူလ့ၤပှၤတဝၢမးနီၤ association A န့ၣ် ခဲခါအီၤဒုလၢသုးခိၣ်နၢၤဒါဒုးအိၣ်ထီၣ်ဝဲလၢ army လၢသုး မုၢ်ကီးန့ၣ် ယသရၣ်တဲထီၣ်ဝဲဒၣ်တထံၣ်နီၤ ယသရၣ်ပာ်ဖျါထီၣ်ဝဲဒၣ်တထံၣ် က့ၤဃုဖးက့ၤပှၤကညီတၢ်စံၣ်စိၤတဲစိၤ မတၤတဂၤကွဲးတ့ၢ်လဲၣ် မတၤတဂၤဒုးအိၣ်ထီၣ်ဝဲလဲၣ် မုၢ်နံၤမုၢ်သီဖဲလဲၣ် အနံၣ်ဖဲလဲၣ်န့ၣ် အအိၣ်လီၤ. သနာ်က့န့ၣ် သုကဘၣ်သူတၢ်ကတိၤမ့ၢ်ရှဲ ဒ်သိးဒီးပှၤတဲသု အဝဲဒၣ်သုနီၤဖးဘၣ်ဘၣ်တဘၣ်ဘၣ် လီၤဂာ်ဒ်သိးဒီးသ့ၣ်ညါ ပှၤမ့ၢ်ကးနီၢ်ကီၢ်ဒီးတသ့ၣ်ညါက့ဘၣ်. ဒ်သိး PC မ့ၢ်ဂ့ၤ ဒ်သိးဒီး ငြိမ်းချမ်းရေး မ့ၢ်ဂ့ၤ ဒ်သိး KNU မ့ၢ်ဂ့ၤ အဝဲဒၣ် ယသရၣ်မၢလီၤတ့ၢ်ဝဲဒၣ်လၢပ new generation သ့ၣ်တဖၣ်န့ၣ် သုတပာ်သူၣ်ပာ်သးကဲန့ၣ်တဂ့ၤ မ်ပတအိၣ်မူကဲန့ၣ်တဂ့ၤ မ်အဲၣ်ဒိးတဲဝဲဒၣ် အ့ၣ်လိာ်သးဒီယုၢ် ဃါလိာ်သးဒီယုၢ် တၢ်ကစီၣ်ကစၢ်မ့ၢ်ဂ့ၤ ဝါဆါညၣ်အုၣ်တိၢ်ဖိမ့ၢ်ဂ့ၤ အဝဲဒၣ်သုးမ့ၢ်ဂ့ၤ သုးက့ပူၤသ့ၣ်တဖၣ်မ့ၢ်ဂ့ၤ ပကဘၣ်ခးပယီၤခါဘၣ်လံ ဒီပုၢ်ဝဲၢ်သ့ၣ် ပဒုၣ်ပဒါန့ၣ် အဒိၣ်လီၤကတၢၢ် တဂၤဃီလၢအမ့ၢ်ဝဲဒၣ်ပယီၤသုးမီၤစိရိၤန့ၣ် ပှၤပာ်ဖှိၣ်ထီၣ်သးလီၤ ပှၤဒုးလီၤ မ့ၢ်ဧါ တဂၤလၢဟီၣ်ကဝီၤ တဂၤလၢဟီၣ်ကဝီၤ မ့ၢ်ဧါ. မ့မ့ၢ်လၢသုဘူၣ်လိာ်သးသုဒီပုၢ်ဒီဝဲၢ်ကဒဲကဒဲယါန့ၣ်ဒီး ပကွၢ်န့ၣ် သုမဲာ်တဃံနီတဂၤဘၣ် မ့ၢ်ဧါ. သုဃ့ဘူၣ်လိာ်သးကဒဲကဒဲသ့ၣ် ပကွၢ်သုမဲာ်တဃံယ့ၢ်ဘၣ် ပတအါပ့ၤနသုယ့ၢ်ဘၣ် မ့ၢ်ဧါ. ပဆီၣ်ထွဲမၤစၢၤသုတဘးဂ့ၤ ခံဘးဂ့ၤ တသံးဂ့ၤ ငါမူဂ့ၤ တပၢၤဂ့ၤ 75 စဲးဂ့ၤန့ၣ် မ့ၢ်ဒၣ်ပစေတနာအိၣ်လၢသုကအိၣ်ဃူအိၣ်ဖိး သုကအဲၣ်ကွံအဲၣ်ဆၢလိာ်သး သုကပာ်ဖှိၣ်ထီၣ်သးလၢတၢ်သးတဖျၢၣ်ဃီ တၢ်မုၢ်လၢ်တမံၤဃီ ဖီတၢၣ်တခါဃီ ပပှၤကညီကီၢ်အတၢ်သဘျ့ ပပှၤကလုာ်တၢ်ကီတၢ်ခဲလၢတူၢ်ဘၣ်တ့ၢ်အပူၤကွံာ်သ့ၣ်တဖၣ်န့ၣ် ကထူၣ်ဖျဲးထီၣ်က့ၤအသး ပဆၢမုၢ်လၢ်လၢသုကမၤ သုကတီခိၣ်ရိၣ်မဲပှၤလၢတၢ်ဖၢခိၣ်န့ၣ် မ့ၢ်ဧါ အိၣ်လၢအကံၢ်အစီ အိၣ်ဒီးအသူးအသ့ၣ်အလၤကပီၤ အိၣ်ဒီးအက့ၢ်အဂီၤ အိၣ်ဒီးအစိဒီးအကမီၤ မိၢ်မိၢ်နီၢ်နီၢ်လၢပှၤဒီတကလုာ်ဒဲးအဂီၢ်လၢ ပှၤကညီကီၢ်အပူၤန့ၣ်ဒီး ပဆီၣ်ထွဲမၤစၢၤနသုလီၤ. ပ ပတအဲၣ်ဒိးမၢလၢသုကဒဲကဒဲအ့ၣ်လိာ်သး, သုကတကိးတကိးခးလိာ်သး, သုတဲညဲလိာ်သးလီၤဒီး သုဃ့စ့ၢ်ကီးလိာ်သး, ပတလီၤကီတၢ်ကန့ၣ်နီတဂၤ, တမ့ၢ်ယၤတဂၤဘၣ်နီၤ, ပှၤကမျၢၢ်ခဲလၢာ်ခဲဆ့လီၤ. ဘၣ်ဆၣ်ဖဲယသရၣ်တဲဒၣ်ကျါမုၢ်ဂီၤန့ၣ် အဝဲပာ်လၢခိၣ်ဖၢဘီ, ခိၣ်ဖၢဘီဟီရ့တၢ်, ဒီးနၤနၤယၤယၤ ပမၤန့ၢ်ခိၣ်ဖၢမ့မ့ၢ်အဘီဘီလီၤဒီး ပပာ်ထီၣ်လီၤဒီးအဘီလဲၣ်နီၤ. သနာ်က့ယထံၣ်တၢ်လီၤဆီတခါဒီပုၢ်ဝဲၢ်ကညီဖိသ့ၣ်နီၤ, ယသးကနဲၣ်ပၠးသု, မ့ၢ်နသုထံၣ်ဒီးသုတယာ်န့ၣ်, ဘၣ်သုသးမၤသးဒ်လဲၣ်ဒီး ယတသ့ၣ်ညါယဘၣ်နီၤ. အဝဲန့ၣ် တၢ်မၤဟီဒုးသု ပှဲၤသကိးယၤဒီးနီၤ, ပတဲသကိး အဝဲနသုစးပၠးဝဲဒၣ်, နသုကွၢ်စးပၠးဝဲဒၣ်နီၤ. အဝဲတၢ်ဂီၤတဘ့ၣ်အံၤန့ၣ် ယကွၢ်လ့ၣ်တကပၤန့ၣ်အိၣ်လၢ ပှၤကညီသုးတၢ်ပနီၣ်, တၢ်တခါန့ၣ်ပှၤကညီသုးတၢ်ပနီၣ်ယီၤ, တၢ်မၤအဝဲ ယကွၢ်လီၤဂာ်လၢ Cobra လိၤလိၤနီၤ, KTLA, KTLA နီၤ, တၢ်ခါအံၤပှၤကညီသုးနီၤ, KTLA, KTLA နီၤ, တၢ်ခါအံၤပှၤကညီသုးနီၤ, တၢ်ခါ တၢ်ခါအံၤဒ်န့ၣ် KTLA, KTLA မ့ၢ် Cobra လဲၣ် သ့ၣ်ညါ ယကွၢ်ဖျါတစဲးဘၣ်, လ့ၣ်တဘ့ၣ်လ့ၣ်ဘ့ၣ်ကထုးဘူးလီၤဒံး, အ Lion Battalion နီၤ, Lion, Lion, Lion Battalion, မ့ၢ် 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 okay, အဝဲအံၤ အဝဲ Lion Battalion နီၤ, ဖဲအံၤန့ၣ် Lion Battalion နီၤ, အီၤဒ်န့ၣ် လံအီၤဒ်န့ၣ် တၢ်ခါအံၤန့ၣ် သုးက့စးလဲၣ် ပဖျါတရှဲလၢၤဘၣ်နီၤ, အဝဲဖျါလီၤဒ်သိးသုးက့နွံလိၤလိၤ သုးက့ဃုလိၤလိၤ သ့ၣ်ညါယ အဝဲသ့ၣ် မ့ၢ်အလီၤဆီဘၣ်န့ၣ်လဲၣ်, ယဲယအဲၣ်ဒိးတဲန့ၣ်အံၤနီၤ, တၢ်ခါအံၤန့ၣ် တၢ်ခါ KTLA တၢ်ခါ KNLA တၢ်ခါအီၤဒုးခိၣ်ဖၢဘီ, ကဲ ပကတဲက့ၤလၢအဂ့ၢ်နီၤ, မ့ၢ်မၤဒ်အံၤန့ၣ် လီၤလၢအဝဲတဖျါဘၣ်, ပကတဲက့ၤလၢအဂ့ၢ်နီၤ, န့ၣ်ပျးအီၤဘၣ်ယၤ okay, အဝဲဒၣ်န့ၣ် တၢ်လီၤဆီဘၣ်ယၤတခါလၢ လၢအံၤတကပၤအီၤဒုးန့ၣ် KTLA, KNLA လၢကီၢ်ဘိလိၤဒီး ခိၣ်ဖၢဘီ confuses နီၤ, ယအဲၣ်ဒိးတဲန့ၣ် တမ့ၢ်လၢ ယတအဲၣ် KTLA ဘၣ်တမ့ၢ်ဘၣ်, ယတအဲၣ် KNLA ဘၣ်တမ့ၢ်ဘၣ်, ယတအဲၣ်ခိၣ်ဖၢဘီဘၣ်တမ့ၢ်ဘၣ်, တၢ်ခါအံၤအလီၤဖိသၣ်လိၤလိၤ လီၤဂာ်ဒ်သိးမ့ၢ် အလၢပှဲၤဒံးဧါ, ယအဲၣ်ဒိးတဲန့ၣ်နီၤ, KNLA ဒီး KTLA န့ၣ် ပီလိာ်သးတဂ့ၤ ယတတဲဘၣ်နီၤ, သနာ်က့န့ၣ် ပတဲကွၢ်အဒိ ယၤ DKBA, နၤ KTLA, နၤ KNLA, လၢ နသုးတကရူၢ်ဒီး ယသုးတကရူၢ်ဒီး အဝဲသုးတကရူၢ် ပပာ်ဖှိၣ်သးဒီး ပပာ်ဖှိၣ်သးယါဒီးနီၤ, ပှၤကညီတဲလၢပာ်ဖှိၣ်လိာ်သး, မ့ၢ်တဲလၢပယီၤကျိာ်အီၤဒုးန့ၣ် အဝဲဒၣ် ပျၢ်လဲၤပီစံယ့ ပပီလိာ်သး, ပလဲၤဒုးသကိးပယီၤန့ၣ် ပှၤကညီဖိဝဲမ့ၢ်ဧါ. အဝဲတၢ်တကွဲးအံၤန့ၣ် ယဆိကမိၣ်ယတယာ်တဘၣ်ဘၣ်မးနီၤ, အဝဲအိၣ်ဝဲဒၣ် KTLA တက့ၢ်, KNLA တက့ၢ် လၢခိၣ်ဖၢၣ်ဘီပၠးနီၤ. အဃိသတးန့ၣ် မ့ၢ်ကကလဲၣ် ခိၣ်ဖၢၣ်ဘီဒုးန့ၣ်နီၤ ယကတဲသုရှဲရှဲလီၤနီၤ, ခိၣ်ဖၢၣ်ဘီလၢတမ့ၢ် DKBA ခိၣ်ဖၢၣ်ဘီဘၣ်နီၤ, အဝဲဒၣ် မုၢ်ကီၢ်သုထံၣ်လံမ့ၢ်ဧါ, တၢ်လၢခိၣ်ဖၢၣ်ဘီ DKBA န့ၣ် ဟီဒုးတမျိုးက့ၤ, အဝဲအိၣ်ဝဲဒၣ်ဒီး အ့ကွဲးသဲး အိၣ်ဝဲဒၣ်ဒီး တၢ်ကွဲးတခါခါမးနီၤ, သနာ်က့န့ၣ် ဖဲလၢ ပျးထံၣ်ဒီးနီၤ ပှၤကိးဂၤဒဲး စးထီၣ်ဖဲယထံၣ်န့ၣ်ယသး အဝဲဘၣ်ယၤတမျိုးယဲၢ်, ဒီးသနာ်က့န့ၣ် ယတဲသုန့ၣ် သုနၢ်ပၢၢ်သ့လီၤယၤနီၤ, တမ့ၢ်လၢ KTLA ဒီး KNLA ပီလိာ်သးယတအဲၣ်ဘၣ် မ့ၢ်တၢ်ထံၣ်န့ၣ်မးနီၤ, ပီန့ၣ်လီၤ, နဲဒၣ် KTLA သုးတကရူၢ် အဝဲ KNLA သုးတကရူၢ် ပာ်ဖှိၣ်ထီၣ်လိာ်သးဒီးခးဒုၣ်ဒါယဲနီၤ, ပစဲးဝဲယၤမ့ၢ်ဧါနီၤ, အံၤကဂၤ KTLA တက့ၢ် KNLA တက့ၢ်, ဘျီဒုဒီး ခိၣ်ဖၢၣ်ဘီတဘ့ၣ်ဒီး သနာ်က့န့ၣ် ယအဲၣ်ဒိးတဲလၢ အဝဲသ့ၣ်မၤဝဲဒၣ်တက့တမျိုးတက့တမျိုးဒ်အံၤန့ၣ် မ့ၢ်သုးဒီးလၢအသီတဖုဒီးဟီဧါ, မ့ၢ်ဧါ, လၢခိၣ်ဖၢၣ်ဘီတဘ့ၣ်ဒီး ဘျီဒုလ့ၣ်တက့တမျိုး လ့ၣ်တက့တမျိုး, သုးဒီးလၢအသီတဖုဒီးဟီဧါ, တၢ်ဘၣ်ယိၣ်န့ၣ် အိၣ်မံၤမံၤလီၤ ယံာ်ထီၣ်ယံာ်ထီၣ်လီၤ ပပှၤကလုာ်အံၤထံၣ်ဧါ, ဝဲပကဲကမျၢၢ်အီၤဒုး ပထံၣ်ဘၣ်တၢ် ပှၤသုး ပှၤကညီသုးတၢ်ပၢၢ်ဆၢဖိပာ်လီၤဖးတက့ဝံၤတက့ တက့ဝံၤတက့ ဒုးအါထီၣ်တစ့ဝံၤ ဒုးအါထီၣ်တစ့ ဒုးအါထီၣ်တစ့ဝံၤ ဒုးအါထီၣ်တစ့ဒီး ပဲာ်တစ့သ့ၣ်တဖၣ်အိၣ်မံၤမံၤကလးကလးကယီၤ ယကကအိၣ်ဒီးတက့တမျိုးတက့တမျိုးဒီး အဃိသတးန့ၣ် ယဆိကမိၣ်တဘၣ်အီၤမး ယအဲၣ်ဒိးတဲယိယိဖိလီၤနီၤ, ယတၢ်ပာ်သးယိယိဖိလီၤ, တမ့ၢ်ယအဲၣ်ဒိးပျံၤမၤဝဲညီနီဘၣ်, ယအဲၣ်ဒိးထံၣ်ဘၣ်တၢ်ကမၣ်နီတခီခီဘၣ်မးနီၤ, သနာ်က့န့ၣ် တၢ်လၢပှၤကညီကီၢ်, တၢ်လၢပှၤကညီဒီတကလုာ်ဒဲး တၢ်လၢပှၤကညီ အပဒိၣ် တၢ်လၢပှၤကညီအကရၢ KNU ပှၤကညီဒီတကလုာ်ဒဲးစၢဖှိၣ်အကရၢ ဘျီဒုန့ၣ် တၢ်လၢပှၤကညီအတၢ်စိတၢ်ကမီၤအသုးမုၢ်ဒိၣ်, ပှၤကညီဒီတကလုာ်ဒဲးတၢ်ထူၣ်ဖျဲးအသုးမုၢ်ဒိၣ်န့ၣ် အိၣ်ဒီးဝဲဒၣ်ဒီးအခိၣ်ဒီးအနၢ်, အိၣ်ဒီးအသုးရိၣ်မဲခိၣ်တၢ, အိၣ်ဒီးအသုးရိၣ်မဲခိၣ်ခံ, အိၣ်ဘၣ်ဒီးအသုးက့တၢ ခံ သၢ လွံၢ် ယဲၢ်, အိၣ်ဘၣ်ဒီးအကီၢ်ရ့ၣ်တၢ ခံ သၢ လွံၢ် ယဲၢ် ဃု နွံ, အိၣ်ဘၣ်ဒီးအသုးဒ့သုးရှ့ၣ်သုးရ့ၣ် အိၣ်ဒီဒူၣ်, မ့ၢ်ဧါ. လၢပှၤအထီထီၣ်တစဲးတက့တမျိုးတက့တမျိုးတဂၤအံၤဟီဒုန့ၣ် မ့ၢ်အဘူးဘၣ်ဒုးသ့ၣ်ညါတီၢ်ထီၣ်လံာ်တီၢ်ထီၣ်လဲၢ် ဆၢကျၢဝဲဒၣ် KNLA အသုးရိၣ်မဲခိၣ်တၢ အသုးရိၣ်မဲခိၣ်ခံက့ဧါ. ယအဲၣ်ဒိးတဲန့ၣ် ဘၣ်သ့ၣ်သ့ၣ်ဒုးကသ့ၣ်ညါ, သ့ၣ်ညါနာ်က့န့ၣ် KNLA အသုးရိၣ်မဲခိၣ်လၢပှၤကညီဒီတကလုာ်ဒဲးအကျါ မ့ၢ်ဂ့ၤ, သုးရိၣ်မဲခိၣ်တၢမ့ၢ်ဂ့ၤ, သုးရိၣ်မဲခိၣ်ခံမ့ၢ်ဂ့ၤမး ယအဲၣ်ဒိးတဲန့ၣ်နီၤ, အဝဲဒၣ် အဟ့ၣ်တၢ်ပျဲဧါမး, တၢ်ကတိၤစ့စ့လီၤန့ၣ်, မ့ၢ်နီၤ. ခံမံၤတမံၤန့ၣ် အဝဲတးထီၣ်ဝဲဒၣ် KNLA တစဲးလၢအဖံဘၣ်ခိၣ်လၢဝဲတကပၤန့ၣ် KNLA သုးရိၣ်မဲခိၣ်တၢ, KNLA သုးရိၣ်မဲခိၣ်ခံ ဘျီဒုးပှၤကညီန့ၣ် အိၣ်ဒီးအတၢ်ပၢတၢ်ပြးဒီးအထံအကီၢ်ဒီးအပဒိၣ် ဒီးအတၢ်ကရၢကရိ ခိၣ်နၢ်ပှၤဘၣ်မူဘၣ်ဒါလၢအဆၢတဲာ်တၢ်သ့သ့ၣ်တဖၣ်န့ၣ်န့ၣ် ဟ့ၣ်လီၤတၢ်ပျဲလံဧါ, တယၤ နမ့ၢ်မၤလၢ နလိၣ်ဘၣ်နတးထီၣ် ယလိၣ်ဘၣ်ယတးထီၣ်ယါန့ၣ်ဟီဒုန့ၣ် ပတၢ်ပၢၢ်ဆၢအံၤ မ့ၢ်ပှၤတပာ်ကဲလၢၤဝဲဒၣ် ပှၤကညီသုးအပဲာ်တစ့း လၢၤဘၣ်ဟီဧါ, တယၤ ပပှၤကညီတဖၣ်အံၤ မ့ၢ်အပာ်ကဲဒံး ပှၤကညီဒီတကလုာ်ဒဲး အသုးမုၢ်ဒိၣ်အပဲာ်တစ့းလၢၤဘၣ်ဟီဧါ, တပာ်ကဲဝဲလၢၤဘၣ်ဟီဧါ, ပာ်ကဲဝဲဒံးဟီဧါ, လၢလိၣ်ဘၣ်တၢ်တးထီၣ် လၢတလိၣ်ဘၣ်လၢၤဝဲဖျိဂ့ၤ ကကဲန့ၣ်ဟီဧါ, ယသးဝံၣ်န့ၣ် အဝဲအိၣ်ထီၣ်ယါန့ၣ်မး. အဃိသတးန့ၣ် ပတၢ်ပၢၢ်ဆၢအံၤ အက့ၢ်အစီ အယၣ်သး အရီၣ် အလုၢ်အပှ့ၤသ့ၣ်တဖၣ်အံၤ မ့ၢ်တဃၢလၢၤဘၣ် မ့ၢ်တအိၣ်လၢၤဘၣ်သပှၢ်ကတၢၢ်လီၤဒုး, ပှၤတပာ်ကဲလၢၤဘၣ်သပှၢ်ကတၢၢ်လီၤဒုး, လီၤဆိကမိၣ်က့ၤနီၤ. ယသးဝံၣ်န့ၣ် အဝဲအိၣ်ဘၣ်ယၤတဘဲဘၣ်ယသးဒံးဘၣ်. တက့အီၤဒုန့ၣ် KTLA, တက့အီၤဒုန့ၣ် KNLA, KNLA သုးခိၣ်ကျၢၢ် သုးရိၣ်မဲခိၣ် ပဒိၣ်ပပှၢ် ပှၤတီခိၣ်ရိၣ်မဲလၢထံကီၢ် ပှၤကညီဒီတကလုာ်ဒဲး အပှၤဘၣ်မူဘၣ်ဒါသ့ၣ်တဖၣ် ဆၢတဲာ်ဒီးဟ့ၣ်တၢ်ပျဲလံဧါ လၢကပာ်ထီၣ်တက့တမျိုးတက့တမျိုးန့ၣ်. မ့မ့ၢ်လၢခိၣ်ဖၢၣ်ဘီခါဒ်ပတတဲလၢၤဘၣ်မးနီၤ, တမ့ၢ် DKBA အခိၣ်ဖၢၣ်ဘီဘၣ်အဃိသတးန့ၣ် ဘၣ်တၢ်ဂ့ၢ်ကီတအိၣ်ဘၣ်, နစဲးဘီ, သနာ်က့အီၤဒ်တၢ်လၢတၢ်ဘီမျိုးန့ၣ် အိၣ်လၢပှၤကိးဂၤဒဲးအမဲာ်ချံပူၤဒီး အိၣ်လၢပှၤကိးဂၤဒဲးအသးပူၤန့ၣ် မၤသးတလိၤဘၣ်အသုမဲာ်တဝၢ်ဘၣ်. သနာ်က့မ့မ့ၢ်တၢ်မ့ၢ်တၢ်တီဒ်ပှၤအဲၣ်လီၤမးနီၤ, ယသ့ၣ်ညါလီၤပှၤကညီဖိကိးဂၤဒဲး ခိၣ်ဖၢၣ်အလါအဂီၤအဟ့ အကွ့လ့ အလုၢ် မ့ၢ်ဧါ, အိၣ်ဒီဒူၣ်ဒီး တးထီၣ်သ့ဒီး အဝဲလဲၤမၤကွၢ်ဝဲဒၣ်ဒီးအဘီဘီတစဲး, သနာ်က့အီၤဒ်တလိၣ်ဘၣ် တၢ်ဂ့ၢ်ကီတအိၣ်ဘၣ် တၢ်ခါန့ၣ်ဝဲ ယဲယအဲၣ်ဒိးတဲ အဓိကန့ၣ်ဟီဒုန့ၣ် လၢပဲာ်တစ့းတခါအံၤ မ့ၢ် KNLA န့ၣ် အဟ့ၣ်တၢ်ပျဲလၢ KTLA လံဧါ ယန့ၣ်ဟီ မ့မ့ၢ်လၢပက့ၤကွၢ်ကဒါဒီးလၢကညီဒီတကလုာ်ဒဲးစၢဖှိၣ်အကရၢပူၤ အကွဲးရၤလီၤဝဲဒၣ် statement ဟီဒုန့ၣ် KTLA ဒီး KNLA အတၢ်ဘၣ်သးတဒ်သိးဘၣ် တၢ်ပာ်သးတဒ်သိးဘၣ်ဒီး အဝဲယၤဒီးဝဲယန့ၣ်ဒီး အဃိသတးန့ၣ်န့ၣ် ဘံဘူပာ်လၢာ်လံနီၤ. အဃိသတးန့ၣ် ဒီပုၢ်ဝဲၢ်ကညီဖိသ့ၣ်ဧၢ ပှဲၤသကိးဒီး ပတဲသကိးဒီး ပဘှီသကိးယၤဒီးနီၤ, တၢ်ကစီၣ်တနံၤညါအံၤဒုးထဲန့ၣ်လီၤ. အိၣ်ဒၣ်လၢယဘိးဘၣ်ဒုးသ့ၣ်ညါဒီးဒုးကနၣ်သုယသရၣ်အတၢ်ပိၢ်တၢ်တဲ ဘၣ်ဃးလၢပ new generation သ့ၣ်တဖၣ် မ်ပတတဲပိၢ်တဲအါလိာ်သးတဂ့ၤ, မ်ပတကွၢ်လိလၢ KNU မ်ပတကွၢ်လိစီၤနဒါတဂ့ၤ, ကန့ၣ် သနာ်က့အီၤဒုးပှၤဒိလီၤအီၤဒုးပှၤဒိကန့ၣ်လီၤ. သနာ်က့န့ၣ် ပှၤအဲၣ်ကိးဂၤဒဲးလီၤ. မ့ၢ် တမ့ၢ်ယတဲဘၣ်နီၤ, ယသရၣ်မုၣ်ဂီၤတဲဝဲဒၣ်လၢ ပတဘၣ်ကွၢ်လိတၢ်လၢအတဘၣ်ဝဲတဂ့ၤမး အခီပညီန့ၣ် ယဲယထံၣ်ယနၢ်ပၢၢ်ယါန့ၣ် ပဘၣ်ကွၢ်လိတၢ်လၢအဂ့ၤလၢအဘၣ်လၢပကြၢးမၤ, မ့ၢ်ဧါ. အဃိသတးန့ၣ် ယက့ၤကွၢ်ကဒါက့ၤဒီး အဝဲ အိၣ်ဒီးခိၣ်ဒီးနၢ်သ့ၣ်တဖၣ်အံၤန့ၣ် တၢ်ဂ့ၢ်ကီမ့ၢ်အိၣ်ထီၣ်လၢတၢ်ပၢၢ်ဆၢအပူၤန့ၣ် အသုဃဲၣ်လီၤဘှီလီၤဝဲတန့ၢ်နီတခါခါဘၣ်မး ယကွၢ်န့ၣ် ယသ့ၣ်ညါအီၤမးနီၤ. အံၤခါခါအံၤဒီး ပမ့ၢ်က့ၤကွၢ်ကဒါက့ၤလၢပကစၢ်ဖိသၣ်တဂၤတၢ်ထံၣ်အီၤဒုန့ၣ် အလီၤဖိသၣ်ရၤမးမးနီၤ. တၢ်ပၢၢ်ဆၢအံၤ တမ့ၢ်တၢ်ဖိသၣ်တၢ်ဂဲၤလိာ်ကွဲအီၤမးနီၤ. မ့ၢ်က့ၤကွၢ်ကဒါက့ၤန့ၣ် တၢ်မၤမ့မ့ၢ်လၢ KTLA တဖု, DKBA တဖု, KNLA တဖု, ပာ်ဖှိၣ်ထီၣ်သး လဲၤဒူဒူ တဂၤလၢတစ့ တဂၤလၢဖှဲး DKBA ယဲလီၤ, DKBA ယဲလီၤ, မ့ၢ်ဧါ, KTLA ယဲလီၤ, KTLA ယဲလီၤ, KNLA ယဲလီၤ, KNLA ယဲလီၤ, ပှၤသၢဂၤန့ၣ် ပာ်ဖှိၣ်ထီၣ်လိာ်သးလဲၤမး သ့လီၤ. အံၤမၤဝဲတဂၤတက့ၢ်လၢတပၤန့ၣ် KTLA လၢပၤ KNLA အဃိသတးန့ၣ် ထီၣ်ဘၣ်ပိာ်ထီၣ်ဃီလဲၤထီၣ်ဆူမူနီၤ, ဃူဃူဆူပတၢ်မၤနၢၤဒီပုၢ်ဝဲၢ်ကညီဖိ, တမ့ၢ်တၢ်ဂဲၤလိာ်ကွဲဘၣ်နီၤ. အဝဲဒၣ်အံၤ ယ Facebook န့ၣ် အအိၣ်ယဲမး, ယ Facebook န့ၣ် အအိၣ်ယဲမး, သုဒီပုၢ်ဝဲၢ်သုမ့ၢ်ဃူန့ၣ်, အံၤ, ဒီပုၢ်ဝဲၢ်ပသးမ့ၢ်ဃူန့ၣ် ရှဲရှဲဖိလီၤအံၤ, အိၣ်ဆိးလီၤအံၤ, မ့ၢ်ဧါ, မတၤဒုလဲၣ် PC ဧါ, အဝဲဒၣ် DKBA အကျိုးပြုတပ်မတော် လၢတၢ်ခါအီၤကဲမနုၤလီၤ. ပှၤကညီယဲၢ်သုးဧါအံၤ, ပာ်ဖှိၣ်ထီၣ်လိာ်သးသ့လီၤ. မ့ၢ်ဧါ, KTLA ယယီၤ, KNLA ယယီၤ, လၢန့ၣ်တက့ၢ်လၢတက့ၢ်လီၤ, ခိၣ်ဖၢၣ်ဘီယီယီၤဒီး, OK, တနံၤညါအံၤဟီဒုန့ၣ် အိၣ်ဒၣ်လၢပကပှဲၤဒီးပတဲသကိးပှဲၤန့ၣ်လီၤနီၤ. တၢ်ဂ့ၢ်လီၤဆီမ့ၢ်အိၣ်ဒီးဟဲတဲသကိးဒီးဟဲကွဲးန့ၢ်ယၤ comment ယကဖးလီၤဒု အိၣ်ဆူၣ်လၢကီ အိၣ်မုာ်ဆိးပၢၤကိးနီၢ်ဂၤဒဲး, ယၤတၢ်ဃူတၢ်ဖိးကစၢ်ဒၣ်ဖိ ABC ဒံးလီၤ. ပကတဲပှဲၤပှဲၤလီၤ, ပကထံၣ်လီၤက့ၤသး video လၢလီၢ်ခံတဘ့ၣ်. Bye bye.